ကဲနီၤ အဝဲဒၣ်အပူၤကွံာ် စးနၣ်ရံၣ်န့ၣ်နီၤ အကဲဝဲဒၣ် ယိၤတၢ်ကစီၣ်ပာ်ဖျါထီၣ်ဝဲဒၣ် တၢ်ကစီၣ်တခါနီၤ, တၢ်ကစီၣ်ခါအံၤလီၤဆီအံၤနီၤ, တၢ်ကစီၣ်တခါအံၤန့ၣ် အကဲဝဲဒၣ်လၢ ပယီၤမုၣ်ပှၢ်တဂၤန့ၣ်နီၤ, အဝဲဒၣ် ဖဲအမံအခါန့ၣ်နီၤ, အဝဲဒၣ် တၢ်ကလၤဟဲနုာ်လီၤဒိးလၢအကိာ်မး, တၢ်ကလၤတခါန့ၣ်ဒီး လီၤဆီဒီး တၢ်ကလၤတခါန့ၣ် အကဲဝဲဒၣ်ပှၤကညီမုၣ်ဖိတဂၤလၢအသးအိၣ် 17 နံၣ်တဂၤန့ၣ် အကလၤ အဝဲ တဲပျးဝဲဒၣ်အပိၢ်န့ၣ်နီၤ, အဝဲပှၤတဲပျးက့ၤအီၤန့ၣ် ဘၣ်မနုၤဃိလဲၣ်န့ၣ် တၢ်ပိာ်မုၣ်တဂၤန့ၣ်န့ၣ် တၢ်မုၣ်ပှၢ်တဂၤန့ၣ်န့ၣ် အတဲပှၤကညီတဘၣ်ဘၣ်နီၤ, အတဲပှၤကညီတဘၣ်နီတဘျီဘၣ်နီၤ, ဘျီဒီးအတဲပယီၤကျိာ်လီၤ. ဒီးသတူၢ်ကလာ်န့ၣ် အဝဲတဲထဲပှၤကညီကျိာ်လီၤနီၤ, တဲလီၤသးတဲပျးဝဲဒၣ်လၢအပူၤကွံာ် 7 နံၣ်အခါန့ၣ်နီၤ, ဖဲန့ၣ်အခါန့ၣ် အသးအိၣ် 17 နံၣ်နီၤ, အဝဲအိၣ်ဒီးအတၢ်အဲၣ်တီတဂၤနီၤ, အတၢ်အဲၣ်တီန့ၣ် ဃ့ဖျီသးတအီၤ, ဃ့ဖျီသးတအီၤ ဖဲန့ၣ်အခါန့ၣ် အညါဘီၣ်ဒံးနီၤ, အညါဘီၣ်အဃိသတးန့ၣ်နီၤ အဝဲတ အသမၢနီၤ ဂ့ၢ်လိာ်ဝဲအဃိသတးန့ၣ် အဖိသၣ်ခွါတဂၤန့ၣ် ဖီၣ်ဆူၣ်အီၤ ဘျီဘ့ၣ်သံအကီၢ်လီၤ, ဘ့ၣ်အကီၢ်လီၤဒီး အဝဲသံ, အဝဲသံလီၤဒီးအကၠိၣ်န့ၣ်နီၤ အတၢ်အဲၣ်တီတဂၤန့ၣ် လဲၤစၢးလီၤဖဲ တကွံထူၣ် ဒ်သိးတအိၣ်ဒီးတပှီၢ်ဘၣ်, တကွံထူၣ် ခီၣ်ထံး နီၤဒီးတၢ်ပိာ်ခွါန့ၣ်စံၣ်လီၤနီၤ, လၢသၢသီလွံၢ်သီအတီၢ်ပူၤန့ၣ် အမိၢ်ထံၣ် အမိၢ်ပၢ်ထံၣ်က့ၤနီၤ, ဒီး အမိၢ်ပၢ်ထံၣ်ဂၤန့ၣ် အဝဲသံလံနီၤ. ဒီးတၢ်ဂ့ၢ်ကီဒုန့ၣ်နီၤ အဝဲသ့ၣ်ဟီဒုမၤဝဲတဘၣ်လၢၤဘၣ်နီၤ, တၢ်မၤဝဲဒၣ် မျိုးမျိုး မၤဝဲတန့ၢ်အဃိဒု လဲၤကိးဝဲဒၣ်သရၣ်တဂၤ, သရၣ်တဂၤအံၤန့ၣ် အမံၤဒိၣ်မး မော်ပျါ, မော်ပျါတဂၤအံၤန့ၣ် အမံၤဒိၣ်မးလၢယိၤကီၢ်ပူၤန့ၣ် ဘၣ်ဃးနီၢ်ကံၣ်ဒီးတၢ်တရဲတခးသ့ၣ်တဖၣ်မးနီၤ, နမ့ၢ်ကွၢ်လၢ video ဝံၤ နကထံၣ်လီၤနီၤ, နမ့ၢ်လူၤကွၢ် နမ့ၢ်ဆဲးကွၢ်အမံၤလၢ Google န့ၣ် မော်ပျါန့ၣ် အမံၤဒိၣ်မး. မော်ပျါန့ၣ် အဝဲဟဲဝဲလီၤနီၤ, ဟဲဝဲလီၤဒုန့ၣ်နီၤ ပှၤကညီ အဝဲဒၣ်ပယီၤမုၣ်ပှၢ်တဂၤန့ၣ် ကသး video ပူၤလီၤနီၤ, အဝဲထံၣ်မော်ပျါထံၣ်ဃီန့ၣ်နီၤ အဝဲဘါလီၤဝဲဒၣ်နီၤ, ဒီးတဲပျးဝဲဒၣ် အဲၣ်ဒိးတဲပှၤသံကွၢ်အီၤန့ၣ် တဲပျးဝဲဒၣ်လၢ အဝဲဟဲကွၢ်ဝဲဒၣ်လၢဟံၣ်တဖျၢၣ်အပူၤန့ၣ် ပှၤမံကိးဂၤဒဲးလီၤနီၤ, ပှၤမံလီၤဒီး ပှၤမံခံဂၤ, ဘျီအဝဲတဂၤန့ၣ် မံတဂၤနီၤ, ဘျီဒီး ဟဲလဲၤတကျိးပဲတြီ, လဲၤတကျိးပဲတြီလၢတၢ်မံခံဂၤန့ၣ် ဂဲၤထၢၣ်ဘၣ်နီၤ, လၢတၢ်မုၣ်ပှၢ်လၢအမံတဂၤန့ၣ် ကဟဲဟဲလၢအိးထီၣ်တြဲၤ, လၢအိးထီၣ်တြဲၤလီၤဒုန့ၣ် အဝဲနုာ်လီၤပူဝဲတၢ်မုၣ်ပှၢ်တဂၤတဘျီဃီလီၤနီၤ. ဒီးမော်ပျါတဂၤအံၤမၤဝဲဒၣ် ကနီဟးထီၣ်ဝဲဒၣ်ပှၤကညီ အဝဲဒၣ်မုၣ်ဖိတဂၤအံၤ အတဲပြဲၢ် အကလၤတခါအံၤန့ၢ်ဧါတန့ၢ်ဧါဒီး ပတသ့ၣ်ညါဘၣ်နီၤ. ဒီးတၢ်တခါအံၤဒုး အကဲဝဲဒၣ်ပှၤတနီၤဒုကနၣ်နီၤ, ပှၤတနီၤဒုတနာ်ဘၣ်နီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤနီၤ အကဲဝဲလၢပှၤကညီ အဝဲဒၣ် အမံၤဒိၣ်ထီၣ်နီၤ လၢယိၤကီၢ်ပူၤနီၤ, လၢအကဲအဟးဒိးပှၤကညီနီၤ, လီၤဆိကမိၣ်ယံၤနီၤ, ဒီးကဲဝဲဒၣ်တၢ်တခါလၢလီၤစ့ၣ်ဝံၤစါအံၤလီၤနီၤ.